Hello, အဝဲမ့ၢ်ဝဲဒၣ် United States Karen Development Organization, USKDO တၢ်ရၤလီၤတၢ်ကလုၢ်သန့ channel န့ၣ်လီၤ. တနံၤညါအံၤ လါ February ထီၣ် 25 သီ, 2021, ဒီးတနံၤညါအံၤ ပဝဲဒၣ်သၢဂၤလၢအမ့ၢ်ဝဲဒၣ်ဖုလၢကျ့ ယၤ, ဒီးပဖုထူဘီလၢ Australia, ပဝဲသၢဂၤပအိၣ်ဒီးတၢ်ပဲာ်ထံနီၤဖး, ဘၣ်မနုၤအဃိလဲၣ်, တၢ်ဆၢကတီၢ်တကတီၢ်ဃီအံၤမ့ၢ်ဝဲဒၣ်တၢ်ပဲာ်ထံနီၤဖးအသနၢၣ်အဃိသတးဒီး, ပကအိၣ်ဒီးတၢ်ပဲာ်ထံနီၤဖးဘၣ်ဃးဝဲဒၣ် တၢ်ဂ့ၢ်တခါလၢ ဖဲလါ February ထီၣ် 23 သီ, 2021 အနံၣ်, Radio Karen ပာ်ဖျါထီၣ်ဝဲဒၣ်လၢ KNU ကရၢ ကမၤဝဲဒၣ်လီၢ်ခၢၣ်သး တၢ်အိၣ်ဖှိၣ် 17 ဝီတဝီန့ၣ် မ့ၢ်လၢသုးပဒိၣ်ထီၣ်ဟံးန့ၢ်တၢ်စိတၢ်ကမီၤအဃိဒီး အဝဲသ့ၣ်မၤဝဲတသ့ဘၣ်. ဒီးကသုးက့ၤဝဲဒၣ်တၢ်ဆၢကတီၢ်, တၢ်ဆၢကတီၢ်ဃီဒီး မၤဝဲကသ့ 10 ယံာ် 10 ယံာ်ဒုးတတဲဝဲလီၤတံၢ်ဘၣ်. အဃိန့ၣ်ဒီး ခဲအံၤန့ၣ် ပဝဲသၢဂၤအံၤ ပကလဲၤလၢတၢ်ပဲာ်ထံနီၤဖးအသနၢၣ်, အဃိန့ၣ်န့ၣ် အဆိကတၢၢ်ပကဟ့ၣ်လီၤတၢ်ဆၢကတီၢ်လၢပဖုလၢကျ့အစုပူၤ လၢကပဲာ်ထံနီၤဖးဘၣ်ဃးဒီး KNU ကမၤဝဲဒၣ်လီၢ်ခၢၣ်သး Congress 17 ဝီတဝီအံၤမ့ၢ်လၢ သုးထီၣ်ဟံးန့ၢ်တၢ်စိတၢ်ကမီၤ မၤဝဲတသ့ဘၣ်အဃိန့ၣ်ဒီး ဖုကပဲာ်ထံနီၤဖးဝဲတၢ်ဂ့ၢ်သ့ၣ်တဖၣ်အံၤ, အဃိသတးဒီးခဲအံၤပဟ့ၣ်လီၤတၢ်ဆၢကတီၢ်လၢပဖုကၠူမ့ၢ်နီၤ. မ့ၢ်မ့ၢ်မ့ၢ် တၢ်ဘျုးလီၤ. တၢ်ဂ့ၢ်ဝဲအံၤခီန့ၣ် လၢပပှၤကညီဒီကလုာ်ဂ့ၢ်ဝီခဲလၢာ်လီၤမး. အဃိန့ၣ် ဆၢကတီၢ်ဘၣ်လၢတၢ်ဃုထၢ 17 ဝီတဝီအံၤန့ၣ် ယဆိကမိၣ်လၢ ပဝဲဒၣ် အသုဝဲသ့ၣ်ကဲဝဲခိၣ်နၢ် ဒီးကရၢခိၣ်ကရၢနၢ်သ့ၣ်တဖၣ်န့ၣ် ကြၢးလၢကဘၣ်မၤဝဲမး. အဃိန့ၣ် မ့ၢ်ပာ်လီၤက့ၤတၢ်ဂ့ၢ်တၢ်ကျိၤလၢစၢၤသွဲၣ်သီသ့ၣ်တဖၣ် အဂီၢ်လၢ လီၤတံၢ်လီၤဆဲးခါဆူညါမုၢ်နံၤမုၢ်သီလၢ စၢၤသွဲၣ်သီကဟံးထီၣ်ဖီၣ်ထီၣ်က့ၤဝဲသ့ၣ်တဖၣ်န့ၣ် ကြၢးလၢကဘၣ်မၤဝဲလီၤတံၢ်လီၤဆဲးလီၤ. မ့တမ့ၢ်ဘၣ်ခီ တၢ်ဝဲအံၤန့ၣ် တမ့ၢ်တၢ်လၢတၢ်လိာ်ကွဲလၢပပှၤဒီကလုာ်အဂီၢ်ဘၣ်. ယထံၣ်တၢ်ယၤန့ၣ် အဃိဒၣ်န့ၣ် ယဆၢမုၢ်လၢ်လၢကဘၣ်မၤဝဲ ဒီးကဘၣ်ပာ်ဖျါဝဲအတၢ်မ့ၢ်တၢ်တီ ဒ်သိးကညီဒီကလုာ်စၢဖှိၣ်ကရၢ အတၢ်ထုးဖျါထီၣ်လံာ်ဖိလဲၢ်ဖိအသိးလၢကမၤဝဲဒၣ် 17 ဝီတဝီတၢ်ဃုထၢအံၤန့ၣ် ဒီးသုတမ့ၢ်တၢ်လဲၤကဒံလဲၤကဒါလၢ အဝဲဒၣ် ပမၤတသ့ဘၣ်တဂ့ၤအဂီၢ်န့ၣ် အဝဲန့ၣ်မ့ၢ်တၢ်လၢယအဲၣ်ဒိးတဲဘၣ်သးယတထံၣ် အဂၤတမံၤ တၢ်လၢပဒုၣ်ပဒါ မၤတၢ်သ့ၣ်တဖၣ်န့ၣ်ဒီး အဝဲဒၣ်ဒ်အမၤတၢ်အသိးန့ၣ်ဒီး ထံဖိကီၢ်ဖိကိးသတြီလီၤ. ဘၣ်ဆၣ်သနာ်က့န့ၣ် ပဝဲပထံဖိကီၢ်ဖိကိးသတြီက့ၤ, မ်တမံၤခီန့ၣ် တုၤလၢပမၤတၢ်ဃုထၢတသ့ဘၣ်ဒီး ယဆိကမိၣ်လၢတမ့ၢ်ဘၣ် တၢ်တခါန့ၣ် အဝဲန့ၣ် ယဆိကမိၣ်လၢမ့မ့ၢ်ပပာ်လီၤက့ၤ ပဒိၣ်ထီၣ်တဖုဝဲအံၤန့ၣ် ကမ့ၢ်ပဒိၣ်လၢအမ့ၢ်အတီဒီးဒ်အတၢ်အၢၣ်လီၤအသိးန့ၣ် ကဘၣ်မ့ၢ်လဲၤဝဲဒၣ်တီတီလိၤလိၤ ဒ်သိးဖိလံၤသ့ၣ်တဖၣ်လၢခံန့ၣ် ကကွၢ်န့ၢ်ဝဲတၢ်အဒိအတဲာ်လၢ အိ ယခိၣ်ယနၢ်ထီၣ်လၢညါတတီၤဘၣ်တတီၤန့ၣ် မၤတၢ်ဃုထၢဒ်သိး ထုးထီၣ်လံာ်ထုးထီၣ်လဲၢ်ဒီးရၤလီၤဝဲအဆၢကတီၢ်ဘၣ်ဒီးမၤဝဲလီၤ. အဃိသတးန့ၣ် ဖိလံၤသ့ၣ်တဖၣ်န့ၣ် ကကွၢ်ကီက့ၤတၢ်သ့ၣ်တဖၣ်န့ၣ်လီၤ. ပကမၤနီၣ်မၤဃါမိၢ်ပၢ်လၢအိၣ်ဒီးတၢ်ဂၢၢ်တၢ်ကျၢၤ ခိၣ်နၢ်လၢအိၣ်ဒီးတၢ်ဂၢၢ်တၢ်ကျၢၤ ဒ်ထုးထီၣ်လံာ်ထုးထီၣ်လဲၢ် အၢၣ်လီၤတီတၢ်န့ၣ် ဒီးမၤဝဲဒၣ်တၢ်ဃုထၢ 17 ဝီန့ၣ် မၤဝဲလီၤတံၢ်လီၤဆဲးလီၤ. တသုးဝဲမုၢ်နံၤ တသုးဝဲမုၢ်သီဘၣ်. အဝဲန့ၣ် ဆိလၢအသုဝဲသ့ၣ် ကညီဒီကလုာ်စၢဖှိၣ်ကရၢခိၣ်နၢ်သ့ၣ်တဖၣ်န့ၣ် ကပာ်လီၤက့ၤ အဂ့ၢ်အကျိၤ အတၢ်န့ၢ်သါလၢစၢၤသွဲၣ်သီသ့ၣ်တဖၣ်လၢအဂ့ၤကတၢၢ်မး, ယတၢ်ထံၣ်ယၤန့ၣ်. မ်တမံၤခီန့ၣ် ပမ့ၢ်ပာ်လၢ တၢ်တသ့ဒီးပှၤမ့ၢ်တအိၣ်ဘၣ်န့ၣ် အနီၢ်နီၢ်န့ၣ် ပတကြၢးလၢထုးထီၣ်လံာ်ထုးထီၣ်လဲၢ်ဘၣ်. ဒီးပတုၤလၢပထုးထီၣ်ဘျီန့ၣ် ပကဘၣ်မၤတၢ်လီၤတံၢ်လီၤဆဲးလီၤ. ပမ့ၢ်မၤတၢ်တလီၤတံၢ်လီၤဆဲးဘၣ် မၤသးဒ်သိးကီၢ်ပယီၤ သုးမုၢ်သံၣ်ဘိသ့အာနၢ်သ့ၣ်တဖၣ်အံၤန့ၣ် ထံဖိကီၢ်ဖိ ကိးတတြီထီၣ်မး အတကနၣ်ဃုာ်ဝဲဘၣ်. အနီၢ်နီၢ်န့ၣ် ကမျၢၢ်မၤအီၤ ကမျၢၢ်ကွၢ်အီၤတမုာ်ဘၣ်န့ၣ် ဖးယံာ်ဒ်သိးစစ်အာဏာရှင်တဒူၣ်အံၤ ပှၤမၤတသ့ဘၣ် အိၣ်ဒီးအတၢ်စုကဝဲၤ အိၣ်ဒီးအတၢ်စိတၢ်ကမီၤ အဝဲပာ်သးဒ်သိးပဒိၣ်တဖုလၢထံလီၢ်ကီၢ်ပူၤအဃိသတးန့ၣ် ထံဖိကီၢ်ဖိမၤတသ့နီတကၠိၢ်ဘၣ်. ယထံၣ်လၢဆၢကတီၢ်ခဲခါအံၤန့ၣ် တၢ်ရွေးမဲ ထံဖိကီၢ်ဖိ ရွေးမဲတထံၣ်ဃီန့ၣ် နၢၤဝဲဒၣ်လၢကမျၢၢ်ပဒိၣ်ထံၣ်ဃီန့ၣ် အဝဲအ့ၣ်လီၤဘၣ်ဝဲသဒံလီၤ. ဒ်သိးယထံၣ်သိးအူသန်းဌေးသ့ၣ်တဖၣ်န့ၣ် အ့ၣ်လီၤဘၣ်သဒံဒီး စ့ၢ်ကီးလီၤဝဲတဘျီဃီ မဲအိၣ်ဒီးအကဘျံးကဘျၣ်တၢ်လံၣ်တၢ်လီသ့ၣ်တဖၣ်န့ၣ် အဝဲပာ်ဖျါဝဲဒ်န့ၣ်လီၤ. အဃိန့ၣ် ပဝဲဒၣ် ပသူတကွၢ်လိန့ၢ်တၢ်ဒ်န့ၣ်တဂ့ၤ ပပှၤကလုာ်ခိၣ်နၢ် ကရၢခိၣ်ကရၢနၢ်သ့ၣ်တဖၣ် ပမ့ၢ်ပထုးထီၣ်လံာ်ရၣ်လီၤ ဒီးလၢပကမၤတၢ်ဃုထၢ 17 ဝီတဝီအံၤန့ၣ် ပသူတသုးတၢ်ဆၢကတီၢ်ဒ်သိး ပယီၤအာဏာရှင် ထံဖိကီၢ်ဖိ အမဲနၢၤအဃိသတးန့ၣ်ဒီး အသုဝဲသ့ၣ်သ့ဆူၣ်သ့ကၠီၤန့ၢ်က့ၤ တၢ်စိတၢ်ကမီၤန့ၣ် ပဝဲဆၣ်မီၤပသူတလံၣ်က့ၤ ပထံဖိကီၢ်ဖိပကမျၢၢ် ပသိၣ်ဒူၣ် ပသုးမုၢ်သံၣ်ဘိ ဒူဖိသဝီဖိတဂ့ၤအဂီၢ်န့ၣ်န့ၣ် ပကမၤတၢ် တသ့ဖဲအသ့န့ၣ်န့ၣ် ယဆၢမုၢ်လၢ်လၢအသုဝဲသ့ၣ်ကဘၣ်ဂဲၤဆၢထၢၣ်ဂၢၢ်ကျၢၤဝဲဒၣ်လၢ အတၢ်အၢၣ်လီၤဒီးထုးထီၣ်လံာ်ထုးထီၣ်လဲၢ်န့ၣ် အဝဲန့ၣ်မ့ၢ်တၢ်လၢယအဲၣ်ဒိးစံးကတိၤ တၢ်ဂ့ၢ်သ့ၣ်တဖၣ်န့ၣ် အဃိန့ၣ် မ့တမ့ၢ်ဘၣ်ယါန့ၣ် ပပှၤကလုာ်ပပှၤကညီခါဆူညါန့ၣ် မုၢ်နံၤမုၢ်သီ ပခိၣ်ပနၢ်လၢညါန့ၣ် ထုးထီၣ်နာ်က့လံာ်လဲၢ်န့ၣ် လံၣ်တၢ်လီတၢ်သ့လီၤ. တၢ်ဆၢကတီၢ်တချုးဘၣ်ဒ်အံၤဒ်န့ၣ် အဝဲတဲဝဲသ့လီၤ. အဃိန့ၣ် တမ့ၢ်တၢ်ညီညီဖိ တၢ်ဘှါဘှါဖိလၢကညီဒီကလုာ်စၢဖှိၣ်ကရၢအဂီၢ်ဘၣ်. ဒ်ပမ့ၢ်ခိၣ်နၢ်အသိး ပကဘၣ်မၤတၢ်တီတီလိၤလိၤလၢပထံဖိကီၢ်ဖိ ဒ်ပအၢၣ်လီၤတ့ၢ်အသိးန့ၣ် ပကဘၣ်မၤဖျါထီၣ်ဝဲအဂ့ၢ်ကျိၤလီၤတံၢ်လီၤဆဲးန့ၣ် အဝဲန့ၣ် ယအဲၣ်ဒိးစံးကတိၤဝဲတၢ်ဂ့ၢ်သ့ၣ်တဖၣ်န့ၣ်ဒ်န့ၣ် အဃိသတးန့ၣ် ပအိၣ်လၢကီၢ်ပယီၤတဘ့ၣ်ဃီလီၤ ပကကွၢ်လိန့ၢ် အာဏာရှင်လၢဖီၣ်တၢ်စုကဝဲၤဒီးထံဖိကီၢ်ဖိ ထံဖိကီၢ်ဖိသီၣ်တဘူၣ်သဲတဘူၣ်ဘၣ် ဒုးအဝဲန့ၣ် အပတီၢ်ထဲန့ၣ် တမ့ၢ်လၢပဝဲဒၣ် တမ့ၢ်လၢပတဲဆါပဒီပုၢ်ဒီဝဲၢ်ဘၣ် တမ့ၢ်လၢ ပခိၣ်ပနၢ်သ့ၣ်တဖၣ်န့ၣ် ကဆၢထၢၣ်ဂၢၢ်ကျၢၤလၢအပှၤကလုာ်အဂီၢ်န့ၣ် မ့ၢ်တၢ်ကီတၢ်ခဲ နံၤမုၢ်သီခါဆူညါန့ၣ် ပဒိးကပီၤထီၣ်က့ၤစၢၤသွဲၣ်သီသ့ၣ်တဖၣ်အမဲာ်န့ၣ် လၢအတၢ်ဖံးတၢ်မၤပူၤ လၢကညီဒီကလုာ်အတၢ်ဖံးတၢ်မၤပူၤန့ၣ် ကကီလၢ အဝဲဒၣ် စၢၤသွဲၣ်သီသ့ၣ်တဖၣ်အဂီၢ်န့ၣ် အဝဲန့ၣ် ယအဲၣ်ဒိးစံးကတိၤဘၣ်သးတၢ်ဂ့ၢ်သ့ၣ်တဖၣ်ဒ်န့ၣ်လီၤမး. တၢ်ဘျုးလီၤ. အဃိန့ၣ် ခိၣ်နၢ်သ့ၣ်တဖၣ်လၢအမၤသကိးတၢ်ခဲလၢာ်န့ၣ် ကြၢးလၢကဘၣ်ဆိကမိၣ်ပဲာ်ထံနီၤဖးက့ၤလၢစၢၤသွဲၣ်သီဂီၢ်ခဲလၢာ်န့ၣ် ယအဲၣ်ဒိးစံးကတိၤယဲန့ၣ်လီၤ. တၢ်ဘျုးဖးဒိၣ်. မ့မ့ၢ်မ့ၢ် တၢ်ဘျုးတၢ်ဘျုးဖုနီၤ. ခဲအံၤ ပကလဲၤလၢပှၤခံဂၤတဂၤလၢပဖုထူဘီ, အဝဲဒၣ်အိၣ်လၢ Australia, အဃိဒီး ဘၣ်ဃးဒီးတၢ်ဂ့ၢ်တခါအံၤစ့ၢ်ကီး အဝဲ ပကဟ့ၣ်လီၤတၢ်ဆၢကတီၢ် လၢကပဲာ်ထံနီၤဖးဘၣ်ဝဲတၢ်ဂ့ၢ်သ့ၣ်တဖၣ် ဒ်သိးပကနၢ်ပၢၢ်ဘၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ရှဲရှဲအဂီၢ်မ့ၢ်နီၤ. ပဟ့ၣ်လီၤတၢ်ဆၢကတီၢ်လၢနစုပူၤနီၤ. တၢ်ဘျုးလီၤ. တဂီၤအံၤန့ၣ် ပအဲၣ်ဒိး ပဲာ်ဖးနီၤဖး တဲနၢ်ဟူဘၣ်လိာ်သးဘၣ်ဃးဒီး ပကညီဒီကလုာ်စၢဖှိၣ်ကရၢ Congress 17 ဝီတဝီတၢ်ဃုထၢ တၢ်တၢ နီၣ်ဂံၢ်တၢတမံၤန့ၣ် တၢ်လၢယအဲၣ်ဒိးတဲန့ၣ် တၢ်သိၣ်တၢ်သီလီၤ. တၢ်သိၣ်တၢ်သီန့ၣ် မ့ၢ်တၢ်လၢအရ့ဒိၣ်လီၤမး. ဘၣ်မနုၤအဃိပဘၣ်တဲဆိတၢ်သိၣ်တၢ်သီလဲၣ်. ပထံၣ်ဒီးသ့ၣ်ညါဘၣ်လၢကီၢ်ကိးဘ့ၣ်ဒဲး တၢ်ကရၢကရိကိးဖုဒဲးန့ၣ် အဝဲအိၣ်ဒီးတၢ်သိၣ်တၢ်သီဒၣ်ဝဲ. အဃိန့ၣ် တၢ်လၢယအဲၣ်ဒိးတဲန့ၣ် တၢ်လၢတၢ်သိၣ်တၢ်သီန့ၣ် လၢတၢ်ပၢတၢ်ပြးအပူၤန့ၣ် အိၣ်ဝဲ အိၣ်ဆီလီၤသးလီၤ. တၢ်အဃိန့ၣ် ပကဘၣ်ပာ်ကဲဒီး ပကဘၣ်ပာ်လုၢ်ပာ်ပှ့ၤအီၤလီၤန့ၣ် တၢ်လၢယအဲၣ်ဒိးတဲနီၣ်ဂံၢ်တၢတခါဝဲန့ၣ် ဒီးတၢ်လၢပိာ်ထွဲထီၣ်အခံ ဘၣ်ဃးဒီးလၢဆၢကတီၢ် မုၢ်တနံၤညါအံၤ ဒ် ကညီဒီကလုာ်စၢဖှိၣ်ကရၢပာ်လီၤတ့ၢ်တၢ်သိၣ်တၢ်သီလၢ တၢ်ကဘၣ်မၤတၢ်ဃုထၢ 17 ဝီတဝီအံၤန့ၣ် ခီပညီန့ၣ် တၢ်ကစီၣ်အိၣ်ဖျါထီၣ်ဝဲဒၣ်လၢ ခီဖျိလၢသုးမီၤစိရိၤ ဟံးက့ၤတၢ်စိတၢ်ကမီၤအဃိသတးဒီး တၢ်မၤအီၤတသ့လၢၤဘၣ်န့ၣ် တၢ်တခါန့ၣ်ဟီဒီး မ့မ့ၢ်လၢယၤတဂၤဟီန့ၣ် ယတၢ်ထံၣ်ဖီခိၣ်န့ၣ် ပတူၢ်လိာ်အီၤတသ့ခဲလၢာ်ဘၣ်. ဘၣ်မနုၤအဃိလဲၣ်န့ၣ် ပမ့ၢ်တဲဒ်န့ၣ် သုးမီၤစိရိၤန့ၣ် ဟံးဒၣ်တၢ်စိတၢ်ကမီၤန့ၣ် အစိၤစိၤဃၣ်ဃၣ်လံ. တၢ်ဃိန့ၣ် ဒ်အလီၢ်အိၣ်အသိးန့ၣ် ကြၢးလၢတၢ်ကဘၣ်မၤအီၤန့ၣ် မ့ၢ်တၢ်တခါလၢ ယအဲၣ်ဒိးတဲအီၤလီၤ. ဒီးအါန့ၣ်န့ၣ် တၢ်မ့ၢ်တမၤဘၣ်အီၤဘၣ်ဒီး ဒ်ပဖုလဲၤကျ့တဲအသိးလီၤ. ကၠိခ့ခါဖိလံၤလၢကဟဲက့ၤလၢလီၢ်ခံတဃၣ်န့ၣ် ကကဲထီၣ်က့ၤတၢ်ကွၢ်လိတခါလၢအတကြၢးဘၣ်ဝဲဘၣ်. တၢ်ဃိန့ၣ် ယထံၣ်လၢ ကြၢးလၢတၢ်ဒ်လဲၣ်ဒ်လဲၣ်ဂ့ၤန့ၣ် တၢ်မၤအီၤသ့လီၤ. တၢ်မၤအီၤန့ၣ်လီၤန့ၣ် ယအဲၣ်ဒိးတဲဒ်န့ၣ်လီၤ. ဒီးတၢ်ဂၤတမံၤန့ၣ် ယနၢ်ဟူဘၣ်လၢတၢ်သံကွၢ်အိၣ်ဒီးလၢ ပမၤအီၤမ့ၢ်ဂ့ၤ, ပတမၤအီၤမ့ၢ်ဂ့ၤန့ၣ် တၢ်ကဲဘျုးတအိၣ်ဘၣ်န့ၣ် အိၣ်ဝဲဒၣ်တထံၣ်ဒံး. သနာ်က့န့ၣ် တၢ်တခါန့ၣ်ဟီဒုးယဲဒုး ကဲဘျုးဧါ တကဲဘျုးဧါန့ၣ် ယအဲၣ်ဒိးတဲလၢ ပဝဲကမျၢၢ်န့ၣ်ဒုး တအိၣ်လၢပစုပူၤခဲလၢာ်ဘၣ်န့ၣ် ပတဲဝဲဒၣ်သ့မး. ဘၣ်မနုၤလဲၣ်န့ၣ် အိၣ်ဒၣ်လၢ ပခိၣ်ပနၢ်သ့ၣ်တဖၣ် အတၢ်အိၣ်ဆၢထၢၣ်အဖီခိၣ် ဒီးအတၢ်မၤတၢ်လဲၤတဲာ်အစုပူၤန့ၣ်လီၤန့ၣ် ယအဲၣ်ဒိးစံးဝဲဒၣ်ဒ်န့ၣ်လီၤ. တၢ်အဃိန့ၣ်လၢ ကတီၢ်ဒီးနၣ်ရံၣ်န့ၣ် ဘၣ်ဃးဒီး တၢ်ဃုထၢ 17ဝီတဝီဝဲအံၤန့ၣ် ယအဲၣ်ဒိးတဲတၢ်လီၤလၢအဆိးလၢအဂ့ၢ်မိၢ်ပှၢ် လၢအရ့ဒိၣ်သ့ၣ်တဖၣ်လီၤမး. တၢ်ဘျုးလီၤ. မ့ၢ်တၢ်ဘျုး ဒီးယအဲၣ်ဒိးသံကွၢ်ကဒါက့ၤ ပဖုလၢၢ်ကျ့တၢ်သံကွၢ်တဖျၢၣ်ဖိ လၢအဘၣ်ဃးနတဲတၢ်ကတိၤတထံၣ်လၢ KNU ကရၢမိၢ်ပှၢ် အဝဲသ့ၣ်တၢ်ကတိၤဟးထီၣ်လၢကီလၢ်ဟးလၢ်သဒ့လၢ ခီပညီတၢ်မၤခီကြၢး 17ဝီဝဲအံၤန့ၣ် ခီပညီပမၤအီၤမ့ၢ်ဂ့ၤ ပတမၤအီၤဘၣ်မ့ၢ်ဂ့ၤန့ၣ် အခီပညီတၢ်လီၤဆီတအိၣ်ဘၣ်. ဒီးပမ့ၢ်မၤနာ်က့ဒီး တမ့ၢ်လၢတၢ်ကဲဘျုးအိၣ်ဘၣ်ဒိၣ်ဒိၣ်ဘၣ်မ့ၢ်နီၤ, ပတမၤနာ်က့ဒီး တမ့ၢ်လၢတၢ်ကဲဘျုးအိၣ်ဒိၣ်ဒိၣ်စ့ၢ်ကီးဘၣ်. အဃိန့ၣ်န့ၣ် လၢတၢ်ကတိၤတဖျၢၣ်အံၤအဖီခိၣ်န့ၣ် ပဖုလၢၢ်ကျ့ ကပဲာ်ထံနီၤဖးဝဲဒ်လဲၣ်. ဟ့ၣ်လီၤတၢ်ဆၢကတီၢ်ဖုလၢၢ်ကျ့စံမ့ၢ်နီၤ. မ့ၢ်မ့ၢ်မ့ၢ် ဆၢကတီၢ်ခဲခါခဲအံၤန့ၣ် အဝဲဒၣ် ပစၢၤသွဲၣ်သီဖိသ့ၣ်တဖၣ်အံၤန့ၣ် ဖိဒံဖိသၣ်တဖၣ်အါအါဂီၢ်ဂီၢ်လီၤ. အဃိသတးန့ၣ် ဒ်သိးယနၢ်ပၢၢ်လၢ ပကရၢခိၣ်ကရၢနၢ် ပနဲၣ်တူၢ်နဲၣ်ရွဲသ့ၣ်တဖၣ်န့ၣ် ပှၤတဖၣ်န့ၣ် 40, 50 လၢ 60, 60 လၢ 70 အိၣ်ထီၣ်လံ. အဃိန့ၣ် ပမ့ၢ်ကွၢ်လၢ ရခၢၣ်အသုးခိၣ်ကျၢၢ်န့ၣ် အနံၣ်ဖိစၢ်စၢ်လီၤ အိၣ်40ဘျဲၣ်ဘျဲၣ်ဖိလီၤ. အဃိန့ၣ် ဆၢကတီၢ်ခဲအံၤန့ၣ် ယအဲၣ်ဒိးဘၣ်သးလၢပဖိပလံၤသ့ၣ်တဖၣ်လၢပှၤလၢအသးစၢ် ကဘၣ်ထီၣ်ဟံးန့ၢ်မူဒါလီၤ. အဃိသတးန့ၣ် ဆၢကတီၢ်ခဲအံၤန့ၣ် ပမ့ၢ်အဲၣ်ဒိးပထံသဘျ့ပကီၢ်သဘျ့န့ၣ် ပကဘၣ်ပျဲပဖိသၣ် ဒီးပကဘၣ်သိၣ်သီ ပကဘၣ်အံးထွဲကွၢ်ထွဲအီၤလီၤ. အဃိန့ၣ် ပမၤလၢသ့ၣ်ဖိဃး တနံၣ်နံၣ်သ့ၣ်ဖိဃးဒီး နဒွဲၣ်တကဲအကသိၣ်န့ၣ် အဆးတအိၣ်လၢၤဘၣ်. အဃိသတးန့ၣ် ပမ့ၢ်တဲတၢ်လၢကန့ၣ်ခီန့ၣ်န့ၣ် ပခိၣ်ပနၢ်လၢအတီခိၣ်ရိၣ်မဲသ့ၣ်တဖၣ်န့ၣ်န့ၣ် ကဆိကမိၣ်ဝဲဒ်လဲၣ်. အဃိန့ၣ် တၢ်လၢတၢ်စိတၢ်ကမီၤန့ၣ် ပှၤတစိၤလဲၤပှၤတစိၤဟဲလီၤ. အဃိန့ၣ် ယနာ်သပှၢ်တၢၢ်လၢတၢ်ဃုထၢဝဲတဘျီဝဲအံၤန့ၣ် ပတဘၣ်မ့ၢ်ဝဲ ပှၤလၢ တဂၤဒီးတဂၤန့ၣ် ပှၤဝဲန့ၣ်ကတိၤတၢ်သ့လီၤ, ပှၤဝဲန့ၣ်ဘၣ်လီၤ, လဲၤအိၣ်တကိးလၢဒုၣ်ဒါအိၣ်သ့လီၤ, လဲၤမၤ NCA ပိၢ်တၢ်တဲတၢ်သ့လီၤန့ၣ် သးပှၢ်ဒ်န့ၣ်တရၢန့ၣ် ကြၢးလၢကဘၣ်အိၣ်ဘှံးဆ့ၣ်နီၤဝဲ အဝဲယတၢ်ထံၣ်နီၤ. အဃိန့ၣ် တၢ်သ့ၣ်တဖၣ်န့ၣ် ပကဘၣ်သိၣ်လိက့ၤပဖိပလံၤသ့ၣ်တဖၣ်လၢခံစၢၤသွဲၣ်သီသ့ၣ်တဖၣ်န့ၣ် ပှၤလၢအကူၣ်ဘၣ်ကူၣ်သ့ဒီဒူၣ်ဒီထၢ ပဖိပလံၤန့ၣ် နာ်က့န့ၣ် မ့ၢ်တသ့မ့ၢ်တဘၣ်န့ၣ် ပဆၢမုၢ်လၢ်လၢသူၣ်က့သးပှၢ်သ့ၣ်တဖၣ်န့ၣ် ကဘၣ်သိၣ်လိမၤဂ့ၤဝဲ ဒီးခါဆူညါန့ၣ် ကကဲထီၣ်ဝဲအစုဒုၣ်စုတီၤ ကကဲထီၣ်ဝဲစ့ၢ်ကီးအတၢ်ဂံၢ်တၢ်ဘါလၢအဂီၢ် ယအဲၣ်ဒိး ကအဲၣ်ဒိးစံးကတိၤအသးဒ်န့ၣ်. အဃိန့ၣ် ပမ့ၢ်မၤလၢပသးပှၢ်တနံၣ်နံၣ်အီၤဒီး သ့ၣ်ခိၣ်ဆၢၣ်တဖျၢၣ်န့ၣ် ပုၢ်ဖှဲထီၣ်ဖဲန့ၣ် တနံၣ်ပှၤလဲၤထဲးအီၤဖဲန့ၣ် တနံၣ်လဲၤထဲးအီၤဖဲန့ၣ်န့ၣ် အဝဲတၢ်ဆီတလဲတအိၣ်ဘၣ်မး ယထံၣ်ဒၣ်ဒ်န့ၣ်. အဃိန့ၣ် ဆၢကတီၢ်ပမ့ၢ်ကွၢ်လၢ ပှၤဂၤခိၣ်နၢ် ပှၤဂၤလၢတီခိၣ်ရိၣ်မဲသ့ၣ်တဖၣ်န့ၣ် ဒ်သိးကလုာ်ဒူၣ်ဒ်သိးမ့ၢ်ယတဲန့ၣ် အဝဲဒၣ်သုးခိၣ်ထိၣ်မၠၣ်နဲၣ်သ့ၣ်တဖၣ်န့ၣ် ပှၤသးစၢ်စၢ်ဖိလီၤ. ဒီးခိၣ်နူာ်ခိၣ်သၣ်လၢအတၢ်ရဲၣ်တၢ်ကျဲၤပူၤန့ၣ် လၢလၢပှဲၤပှဲၤလီၤ. အဃိန့ၣ် ပဝဲဒၣ်ပဒုးတၢ်အံၤန့ၣ် ဒ်သိးယနီၢ်တဂၤ ယတၢ်ထံၣ်နီၤ ယတၢ်ပဲာ်ထံနီၤဖး တၢ်လၢပှၤတဒူၣ်အံၤန့ၣ် အတၢ်စုကဝဲၤအိၣ်လၢအစုပူၤလီၤ. အိၣ်လၢအစုပူၤအဃိသတးန့ၣ် နကလဲၤဖီၣ်ဟု နကလဲၤမၤဒ်လဲၣ်ဒ်လဲၣ်န့ၣ် ကယံာ်တကၢ်ပမၤတကၢ်န့ၣ် တန့ၢ်ဘၣ် ယထံၣ်တၢ်ဒ်န့ၣ်. အဃိသတးန့ၣ် တမံၤဃီန့ၣ် ပကဘၣ်ဃုကျဲ, ပကဘၣ်ဃုကျဲလၢဒ်လဲၣ်. ဘၣ်မနုၤလဲၣ် ပှၤတဒူၣ်အံၤန့ၣ် အအံၤန့ၣ် ယအဲၣ်ဒိးတဲတီတီလီၤ. အီၣ်ဆၣ်စူၣ်ကံၤ မဲနၢၤလံန့ၣ် အ့ၣ်လီၤဘၣ်ဝဲအတဒံ. အဃိန့ၣ် တမ့ၢ်တၢ်နီတမံၤဘၣ်. မဲန့ၣ်တကမူၤ မဲန့ၣ်တကမၣ်ဘၣ်. ပသ့ၣ်ညါဒၣ်ဟီ တၢ်ကစီၣ်တၢ်ရၤလီၤ ပှၤလၢကွၢ်ထွဲမဲသ့ၣ်တဖၣ်န့ၣ်. အဃိန့ၣ် လီကီက့ၤဝဲဒၣ် ဒ်ယမ့ၢ်သုးခိၣ်တဂၤယလီၢ်ယလး, ဒ်ယမ့ၢ်သုးခိၣ်ကျၢၢ်တဂၤ ယအိၣ်ဒီးယတၢ်စိတၢ်ကမီၤ ယကျိၣ်ယစ့အိၣ်လၢအကွဲၢ်လၢအကဘီသ့ၣ်တဖၣ်န့ၣ်လီၤ. တၢ်သ့ၣ်တဖၣ်န့ၣ် ထံဖိကီၢ်ဖိကလုာ်ဒူၣ်မ့ၢ်တမၤအီၤနီတမံၤဘၣ်န့ၣ် အဝဲဒၣ်န့ၣ် ဟ့ၣ်တၢ်ခွဲးတၢ်ယာ်သ့. အဃိန့ၣ် သးဆွံမ့ၢ်ဂ့ၤ, မ့ၢ်အီၤလဲၣ်မ့ၢ်ဂ့ၤ, ပှၤခိၣ်ပှၤနၢ်လၢဘျီၣ်ဒိၣ်လၢ အဝဲတၢ်ယၢၤထီၣ်အမံၤလၢထံဂၤကီၢ်ဂၤလၢတၢ်ကပံးစိးအကျိၤအကျဲသ့ၣ်တဖၣ်န့ၣ် တၢ်တဒူၣ်န့ၣ် အိၣ်ဒီးအ company, အိၣ်ဒီးအစ့တၢး. အဃိန့ၣ် တၢ်သ့ၣ်တဖၣ်န့ၣ်န့ၣ် နကဒုးလီၤပှီၢ်ပှၤတၢ်သ့ၣ်တဖၣ်န့ၣ်န့ၣ် အိၣ်ဒၣ်လၢ နကဘၣ်လဲၤကဲပှၤပျဲလီၤ. အဃိန့ၣ်န့ၣ် ပှၤတရၢအံၤန့ၣ် နမၤအီၤကအံၤတသ့ဘၣ်. အဃိန့ၣ် ပကဘၣ်ဆီၣ်ထီၣ်ဖိသး လၢတၢ်ဃုထၢတဘျီညါ ယထံၣ်ယါန့ၣ် ပမ့ၢ်မၤဒ်သိး ပလိလံၤလိလံၤလဲၤလဲၤလဲၤ ဒီးပသးပှၢ် လဲၤတတီၤသးပှၢ် တၢ်ဘျုးတၢ်ဖှိၣ်တအိၣ်နီတမံၤလၢၤဘၣ်. အဃိန့ၣ် ပကဘၣ်ဆီလီၤက့ၤ ပတၢ်ကရၢကရိအကံၢ်အဂီၢ်. ပှၤကိးဂၤဒဲးန့ၣ် ယနၢ်ပၢၢ်လၢ တၢ်မၤလၢလီၤဘၣ်ဝဲန့ၣ် မၤဝဲမ့မ့ၢ်လၢကဲဘျုးကဲဖှိၣ်လၢအပှၤကလုာ်အဂီၢ် တီတီလိၤလိၤန့ၣ် မၤဝဲသ့ကိးဂၤဒဲး. အဃိန့ၣ် လိၣ်လၢမူဒါကအိၣ်လၢအစု မ်ယဆၢမုၢ်လၢ်လၢသူၣ်က့သးပှၢ်သ့ၣ်တဖၣ်န့ၣ် ကမၤက့ၤတၢ်မ့ၢ်တၢ်တီ ကွၢ်န့ၢ်ဖိသၣ်လၢအပ့ၢ်ပ့ၢ်ဆှါဆှါ လၢအခိၣ်နူာ်ခိၣ်သၣ်ဂ့ၤလၢမၤတၢ်သ့ၣ်တဖၣ်ကသ့အဂီၢ်န့ၣ်န့ၣ် ယဆၢမုၢ်လၢ်လၢ အသုဝဲသ့ၣ်ကကဲထီၣ်က့ၤနၤယက လၢကဟ့ၣ်ကူၣ်ဟ့ၣ်တ့က့ၤဖိသၣ် တၢ်ဃုထၢဝဲအံၤန့ၣ်. အဃိန့ၣ် ပတဘၣ်ဂုာ်န့ၢ်ပလီၢ်ပလးဘၣ်, ပထံပကီၢ်တအိၣ်ဒံးဘၣ်, ပတၢ်စိတၢ်ကမီၤတအိၣ်ဘၣ်. ပမ့ၢ်ဂုာ်န့ၢ်ပလီၢ်ပလးန့ၣ် မၤသးဒ်သိး မ့ၢ်အီၤလဲၤသန်းဆွေသ့ၣ်အဖှဲးစံလီၤမး. အဃိသတးန့ၣ် ပကမ့ၢ်မၤတၢ်မ့ၢ်တၢ်တီအဃိသတးန့ၣ် ပကလဲၤလၢပဖိပလံၤသ့ၣ်တဖၣ်န့ၣ် ပဆၢမုၢ်လၢ်လၢပကဆီၣ်ထီၣ်အီၤ ဒ်သိးလၢ တၢ်လၢဖိသၣ်န့ၣ် အတကိးအါန့ၢ်ပှၤသးပှၢ်တစဲးဖိ. အဃိသတးန့ၣ် ယဲယအဲၣ်ဒိးစံးအဲၣ်ဒိးကတိၤဘၣ်သးတၢ်ဂ့ၢ်သ့ၣ်တဖၣ်န့ၣ် မ်ပကကွၢ်ထံကွၢ်ဆးက့ၤ ပပှၤကလုာ် ဒီတကလုာ်တၢ်ဘၣ်ဂီၢ်ဖှီၣ်ဒ့ တၢ်မ့ၢ်တၢ်တီ တၢ်တီတၢ်လိၤ တဘၣ်မ့ၢ်ထဲပှၤတကရၢ ပှၤတဂၤတဲတၢ်လီၤ ယလူၤပျးခံပြူတမ့ၢ်ဘၣ်. အန့ၣ် ပကဘၣ်ကွၢ်က့ၤတၢ်မ့ၢ်တၢ်တီတဂၤဒီးတဂၤ မူဒါဒီးတၢ်မၤ တၢ်သိၣ်တၢ်သီလၢပကီၢ်သူလ့ၤတၢ်သိၣ်တၢ်သီအံၤန့ၣ် နၤမူဒါအိၣ်ဒ်လဲၣ်, ယၤယမူဒါအိၣ်ဒ်လဲၣ်, ပကမၤအီၤတုၤလီၤထီၣ်ဘးတဂၤလၢပသနၢၣ်ပျိၤကျဲန့ၣ် အဝဲန့ၣ်မ့ၢ်တၢ်လၢ ယအဲၣ်ဒိးစံးကတိၤဘၣ်သးလၢ ဟါဒီးနၣ်ရံၣ်န့ၣ်လီၤ. တၢ်ဘျုးလီၤ. မ့ၢ်တၢ်ဘျုး, ပစံးဘျုးဘၣ်ဖု လၢကတိၤနၢ်ပၢၢ်ပှၤဘၣ်ဃးဒီး KNU Congress 17 ဝီ တၢ်ကမၤအီၤ မၤမ့ၢ်ဂ့ၤ တမၤမ့ၢ်ဂ့ၤ တမ့ၢ်လၢတၢ်ဘျုးတၢ်ဖှိၣ်အိၣ်ဘၣ်. ဒီးဒ်ဖုကတိၤပာ်ဖျါထီၣ်ဝဲအသိး အခီပညီပှၤသူၣ်ဘီၣ်သးစၢ်သ့ၣ်တဖၣ် တၢ်ဖံးတၢ်မၤ လၢတၢ်ကရၢကရိတခါဂ့ၤတခါဂ့ၤ ထံကီၢ်တဘ့ၣ်ဂ့ၤတဘ့ၣ်ဂ့ၤ လၢတၢ်ဃုထၢဆၢကတီၢ် တၢ်ဆၢကတီၢ်ဘၣ်ဒီးတၢ်မၤအီၤ ဒ်တၢ်မၤအီၤအသိးန့ၣ် ပဝဲ KNU ကရၢမိၢ်ပှၢ်စ့ၢ်ကီး ပကြၢးမၤအီၤ ဒီးပှၤလၢအမ့ၢ်တိၢ်န့ၢ်ဘၣ်ဝဲဒၣ်တၢ်ခွဲးတၢ်ယာ် တၢ်ဖးဒီး သူၣ်ဘီၣ်သးစၢ်သ့ၣ်တဖၣ်န့ၣ် ကဟံးထီၣ်ဖီၣ်ထီၣ်က့ၤဝဲမူဒါ အဝဲန့ၣ်ပနၢ်ပၢၢ်အီၤသ့. ဒီးတၢ်သံကွၢ်ခံထံၣ်တထံၣ်လၢယအဲၣ်ဒိးသံကွၢ်, ဖဲအံၤန့ၣ် ယကသံကွၢ်ဝဲဒၣ်ဖုထူဘီ, အဂၤဒီးတၢ်သံကွၢ်တထံၣ် လၢ KNU အတၢ်ကမၤဝဲဒၣ် Congress 17 ဝီတဝီအဂီၢ်န့ၣ် မ့ၢ်လၢသုးပဒိၣ်ထီၣ်ဟံးန့ၢ်တၢ်စိတၢ်ကမီၤအဃိ မၤဝဲတသ့ဘၣ်. ဒီး KNU မၤ Congress 17 ဝီတဝီဒီးသုးပဒိၣ်ထီၣ်ဟံးန့ၢ်တၢ်စိတၢ်ကမီၤန့ၣ် မ့ၢ်အဘၣ်ဃးလိာ်သးဒ်လဲၣ်ဃီလဲၣ်, မ့ၢ်အစဲဘူးလိာ်သးဒ်လဲၣ်ဃီလဲၣ်, ယတနၢ်ပၢၢ်ဘၣ်အဃိသတးဒီး ပအဲၣ်ဒိးလၢဖုထူဘီကရှင်းပြပှၤတၢ်ဂ့ၢ်ဝဲအံၤ ဒီးပဝဲဒၣ်အါဒံအါဂၤ ပကနၢ်ပၢၢ်ရှဲဂ့ၤဘၣ်ဃးတၢ်ဂ့ၢ်တခါအံၤမ့ၢ်နီၤ. ပဟ့ၣ်လီၤတၢ်ဆၢကတီၢ်လၢဖုထူဘီစုပူၤမ့ၢ်နီၤ. တၢ်ဘျုးလီၤ. ဘၣ်ဃးဒီး ပ KNU တၢ်ဃုထၢ လၢ 17 ဝီတဝီ တုၤဃီၤအကတီၢ်ဝဲအံၤန့ၣ် တဲဝဲဒၣ်လၢ သုးလၢ ဟံးဆူၣ်တၢ်စိတၢ်ကမီၤတကဖုအံၤန့ၣ် ကဲထီၣ်သးအဃိ ဒ်ဖံးတၢ်သိး ခီဖျိလၢဆၢကတီၢ်ခဲအံၤန့ၣ် သုးန့ၣ်ဟံးက့ၤတၢ်စိတၢ်ကမီၤခဲလၢာ်အဃိန့ၣ် တၢ်ဃုထၢဝဲအံၤန့ၣ် ကဲထီၣ်ဝဲတသ့လၢၤဘၣ်. တၢ်ဃိန့ၣ် တၢ်တထံၣ်အံၤန့ၣ် မ့မ့ၢ်လၢယၤတဂၤ ယတၢ်ထံၣ်ဖီခိၣ်န့ၣ် ဘၣ်ဃးဒီးသုးဟံးဆူၣ်တၢ်စိတၢ်ကမီၤဝဲအံၤန့ၣ် ပဝဲကညီဒီကလုာ်စၢဖှိၣ်ကရၢန့ၣ် တဘၣ်ဃးဘၣ်န့ၣ် ယတဲသ့လီၤ. ဘၣ်မနုၤယဘၣ်တဲလၢတဘၣ်ဃးဘၣ်လဲၣ်န့ၣ် အဝဲသ့ၣ်အတၢ်မၤအိၣ်န့ၣ် အဝဲသ့ၣ်မၤဒၣ်ဝဲလီၤ. ပဝဲပတၢ်မၤအိၣ်န့ၣ် ပကဘၣ်မၤလီၤ. တမ့ၢ်ခီဖျိလၢသုးဟံးဆူၣ်တၢ်စိတၢ်ကမီၤအဃိဒီး ပကမၤက့ၤတၢ်ဃုထၢတသ့လၢၤဘၣ်န့ၣ် အလီၢ်တအိၣ်လံတက့ၢ်ဘၣ် ယအဲၣ်ဒိးတဲယၤန့ၣ်လီၤ. အဃိန့ၣ်ဒီး တၢ်လၢဆၢကတီၢ်မုၢ်မဆါတနံၤညါအံၤ ဒီးတၢ်လၢပလဲၤခီဖျိဘၣ်တ့ၢ်အီၤန့ၣ် တၢ်လၢသုးပဒိၣ်တကဖုအံၤန့ၣ် ဟံးဒၣ်တၢ်စိတၢ်ကမီၤထီဘိန့ၣ် ပနၢ်ပၢၢ်အီၤဒ်န့ၣ်လီၤယၤန့ၣ်. တၢ်ဃိန့ၣ်ဒီး လၢသဝီညါအံၤလၢ ပကညီဒီကလုာ်စၢဖှိၣ်ကရၢအတၢ်ဃုထၢအံၤန့ၣ် တၢ်မၤအီၤကဘၣ်သ့ဝဲ ဒီးကဘၣ်န့ၢ်ဝဲ, မ့ၢ်တန့ၢ်ဘၣ်န့ၣ် ပအဲၣ်ဒိးတဲလၢ ပကွၢ်လိဒၣ်သုးမီၤစိရိၤတကဖုအံၤလီၤ. ခီဖျိန့ၣ် ပတပာ်ဒ်ယတဲတ့ၢ်အဖီခိၣ်မုၢ်ကၢၢ်အသိးလီၤ. ခီဖျိပတပာ်ဒိၣ်တၢ်သိၣ်တၢ်သီဘၣ်, ပတပာ်လုၢ်ပာ်ပှ့ၤအီၤဘၣ်. ခီဖျိန့ၣ် ပဒိၣ်စိလၢတၢ်သိၣ်တၢ်သီအဖီခိၣ်, ယအဲၣ်ဒိးတဲယၤန့ၣ် ပမ့ၢ်တဒိၣ်စိလၢတၢ်သိၣ်တၢ်သီအဖီခိၣ်ဘၣ်န့ၣ် တၢ်ဃုထၢဝဲအံၤန့ၣ် ကြၢးလၢပဘၣ်မၤအီၤ ဒီးပမၤအီၤသ့လီၤ. တဘၣ်ဃးဒီးသုးလၢအဟံးဆူၣ်တၢ်စိတၢ်ကမီၤတကဖုတကရၢအံၤဘၣ်န့ၣ် ယအဲၣ်ဒိးတဲဒ်န့ၣ်လီၤမး. တၢ်ဘျုး. မ့မ့ၢ်တၢ်ဘျုး ပစံးဘျုးဘၣ်ဖုထူဘီ လၢပဲာ်ထံနီၤဖးဘၣ်ဃးဒီး KNU ကမၤဝဲဒၣ် ခီကရၢ 17 ဝီတဝီမ့ၢ်လၢသုးထီၣ်ဟံးတၢ်စိတၢ်ကမီၤအဃိမၤဝဲဒီးတသ့ဘၣ်, မ့ၢ်ဘၣ်ဃးလိာ်သးဒ်လဲၣ် တၢ်သံကွၢ်န့ၣ်အိၣ်ဝဲဒၣ်ဒ်န့ၣ် အဃိဒီးအဝဲ ရှဲဒုးနၢ်ပၢၢ်ပှၤ ဒီးပနၢ်ပၢၢ်အါထီၣ်ဘၣ်က့ၤ လၢ တၢ်ဝဲအံၤတၢ်ဘၣ်ထွဲဘၣ်ဃးလိာ်သးဒ်န့ၣ် အိၣ်ဝဲတသ့ဘၣ်. ဘၣ်မနုၤအဃိလဲၣ် ပပှၤကညီတကလုာ်အံၤ ပအဲၣ်ဒိးသိၣ်ထီၣ် ပဘူၣ်ပတီၢ်ဒၣ်ပဝဲ, ဒီးပအဲၣ်ဒိးဒိးန့ၢ်ဘၣ်ပထံသဘျ့ကီၢ်သဘျ့, ဒီးပအဲၣ်ဒိးအိၣ်ဒီးတၢ်စံၣ်ညီၣ်ပၢလီၤပသး self determination ဒၣ်ပဝဲ, အဃိသတးဒီး ပမ့ၢ်လိၣ်ဘၣ်တၢ်ဒ်န့ၣ် ပမ့ၢ်မၤတၢ်ဒ်န့ၣ်န့ၣ် တလိၣ်လၢပဒိးသန့ၤထီၣ်ပသး လၢပှၤလၢအဂုၤအဂၤသ့ၣ်တဖၣ်ဘၣ်. ပတၢ်သိၣ်တၢ်သီတၢ်ဘျၢ ပ constitution အိၣ် ဒီးပကဘၣ်လဲၤဒ်ပ constitution အသိး, ဒီးထဲန့ၣ်မးဒီးပသိၣ်ထီၣ် ပ self determination ကန့ၢ်ဝဲဒၣ်. ပမ့ၢ်သန့ၤထီၣ်ပသးလၢပှၤဂုၤပှၤဂၤဒ်န့ၣ်န့ၣ် ခီဖျိလၢတၢ်အိၣ်သးအဖီခိၣ်အဃိန့ၣ်ဒီး ပမၤတၢ်တသ့တၢ်နီတမံၤဘၣ်. ယၤတဂၤန့ၣ် ယထံၣ်ဒ်န့ၣ်, ဒီးအဂၤတမံၤ မ့ၢ်ကွၢ်ပဖုလၢာ်ကျ့ ပဲာ်ထံနီၤဖးဝဲဘၣ်ဃးလၢ တၢ်ဃုထၢတခါအံၤအဖီခိၣ်, တၢ်ဃုထၢဒ်ယတဲတ့ၢ်အသိး, ဒီးတၢ်ဆၢကတီၢ်ဘၣ်တထၢဒီးတထၢ တထၢဒီးတထၢန့ၣ် ဒ်ထံကီၢ်အါဘ့ၣ်လၢဟီၣ်ခိၣ်ချၢ အဝဲသ့ၣ်အိၣ်ဒီးတၢ်ပာ်လီၤတၢ်ဆၢကတီၢ်န့ၣ် မၤဝဲဂ့ၤဂ့ၤဘၣ်ဘၣ်အသိး, ပဝဲစ့ၢ်ကီး ပပာ်လီၤပသးလၢပှၤတဖုပှၤတဂၤ ဒီးပဒိၣ်တဖု ပမ့ၢ်တဲန့ၣ်, အခီပညီန့ၣ် အခဲအံၤန့ၣ် အိၣ်ဝဲဒ်သိးအက့ၢ်အဂီၤအသိး, ပမ့ၢ်တအိၣ်ဒီးပထံသဘျ့ကီၢ်သဘျ့လီၤတံၢ်ဒံးဘၣ်ဆၣ်သနာ်က့န့ၣ် ပအိၣ်ဒီးပတၢ်ပၢတၢ်ပြးတၢ်သူၣ်လီၤဆီလီၤအက့ၢ်အဂီၤလၢလၢပှဲၤပှဲၤ, ပဒိၣ်တဖုအက့ၢ်အဂီၤ, ဒ်န့ၣ်အသိးန့ၣ်ဒီး ဒ် ပအိၣ်ဒီးပတၢ်ကရၢကရိ တၢ်ဆီလီၤပာ်လီၤအက့ၢ်အဂီၤလၢလၢပှဲၤပှဲၤအသိးန့ၣ် တၢ်ဃုထၢစ့ၢ်ကီးန့ၣ် တုၤလၢဆၢကတီၢ်ဘၣ်ဒီးတၢ်ကဘၣ်မၤအီၤ, အဝဲန့ၣ်ယဲယထံၣ်ဒ်န့ၣ်မ့ၢ်နီၤ. အဃိန့ၣ်ဒီးတဟါညါအံၤဒုး တၢ်ဂ့ၢ်တၢ်ကျိၤလၢဘၣ်ဃးဒီးတၢ်ပဲာ်ထံနီၤဖးသနၢၣ် လၢ KNU မၤဝဲဒၣ် Congress 17 ဝီတသ့ဘၣ်န့ၣ်ဒီး ထံၣ်ဘၣ်လၢဖုလၢၢ်ကျ့ ဒီးဖုထူဘီ ပဲာ်ထံနီၤဖးဝဲ ဒီးပနၢ်ပၢၢ်အါထီၣ်ဘၣ်ဃးတၢ်ဂ့ၢ်သ့ၣ်တဖၣ်န့ၣ်လီၤ. မ့မ့ၢ်ယၤဃီဒီး ယမ့ၢ်ဝဲဒၣ် ဖုလူၢ်သီ, ဒီးယဆၢဂ့ၤဆၢဝါဘၣ်က့ၤယပှၤကလုာ် လၢအိၣ်လၢဟီၣ်ခိၣ်ချၢဒီတဖျၢၣ်ညါ, လၢအိၣ်လၢ တၢ်လီၢ်ကိးပူၤဒဲး, လၢထံလီၢ်ကီၢ်ပူၤမ့ၢ်ဂ့ၤ, ထံဆၢကီၢ်ဆၢမ့ၢ်ဂ့ၤ, တၢ်ထံတၢ်တီကစၢ်ကကွၢ်သု, ဒီးကဆိၣ်ဂ့ၤဆိၣ်ဝါသု, ဒီးသုကဘၣ်ဘျုးဘၣ်ဆိၣ်ဂ့ၤလၢအီၤလၢသုတၢ်အိၣ်မူ မ့ၢ်ယတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ဒီးတဟါညါယစံးဘျုးဘၣ်က့ၤစ့ၢ်ကီး ဖုလၢၢ်ကျ့ ဒီးဖုထူဘီလၢနုာ်လီၤ ပဲာ်ထံနီၤဖး ဘၣ်ဃးတၢ်ဂ့ၢ်သ့ၣ်တဖၣ်အံၤအဃိဒီး ယဆၢမုၢ်လၢ်လၢပှၤလၢအဒိကနၣ်တၢ်သ့ၣ်တဖၣ် အဝဲသ့ၣ်တဖၣ်ကပဲာ်ထံနီၤဖးစ့ၢ်ကီးဝဲဒၣ် တဂၤလၢအသနၢၣ်လီၢ်ကျဲဒၣ်ဝဲ, ဒီးတၢ်ဂ့ၢ်ဝဲအံၤ ပှၤအါဂၤ ကပဲာ်ထံနီၤဖးဝဲဒၣ်အါမံၤလီၤ. သနာ်က့ဒီးပဝဲဒၣ်သၢဂၤစ့ၢ်ကီးန့ၣ် ပပဲာ်ထံနီၤဖးအီၤ တဂၤတမံၤစ့ၢ်ကီး, အဃိန့ၣ်ဒီးပတၢ်ပဲာ်ထံနီၤဖးတဂၤဒီးတဂၤဝဲအံၤန့ၣ် ပပှၤဒိကနၣ်တၢ်ဖိသ့ၣ်တဖၣ်ကပဲာ်ထံနီၤဖးဝဲလၢအဂ့ၤ, ဒီးကဟံးန့ၢ်ဝဲလၢအဂ့ၤမ့ၢ်ယတၢ်ဆၢမုၢ်လၢ်န့ၣ်လီၤ. ဟါလၢကဝါဒဲးလီၤနီၤ, စံးဘျုးစံးဖှိၣ်ဘၣ် ဖုလၢၢ်ကျ့, စံးဘျုးစံးဖှိၣ်ဘၣ်ဖုထူဘီဒိၣ်မးနီၤ. ပကတဲလၢဟါလၢအဂ့ၤလီၤနီၤ. မ့မ့ၢ်မ့ၢ်တၢ်ဘျုး, တၢ်ဘျုး, စံးဘျုးစံးဖှိၣ်ဘၣ်နၤဒိၣ်မးလီၤ. ဖုဘီဟါလၢအဂ့ၤနီၤ. ဟါလၢအဂ့ၤကိးဂၤ.